saraṇaṃ gacchāmi. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Kāmesumicchācārā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. အမမန့ၢ်ဘၣ်စ့ၢ်ကီး. Dhammaṃ pūjemi. Dhammaṃ. လၢဟ့ၣ်လီၤပှဲၤယက ဖိဒၣ်န့ၣ်ဖိဒၣ်, မၤလီၤ မၤလီၤ. နိဖိဝဲစံး နဘၣ်မၤနီၣ်က့ၤလိာ်မး, နဘၣ်မၤနီၣ်က့ၤလိာ်. ဖိဒၣ်စီ ဖိဒၣ်စီ ဘူးဟဲက့ၤအီၤလၢ ဘူးဟဲက့ၤအီၤလၢ. ဘၣ်ဆီၣ်လီၤ, ဘၣ်ဆီၣ်လီၤမးဟဲလီၤ. ပှၤမၤထီၣ်မနုၤလဲၣ်, တယၤပှဲၤ, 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 ဖိဒၣ်ဆ့ၣ်နီၤဖိဒိၣ်မွဲနီၤ, တနံၤက့ၤပဖိလီၤ, တနံၤက့ၤဘၣ်. တကိးနၤဖဲမနၤကလဲၤလိာ်နဖီၣ်န့ၣ်. န့ၣ်ပစိၣ်မုၢ်ဧါ, ဟးဒိၣ်, လဲၤဘ့ၣ်လီၤ. ဘူး, ဘၣ်. ပရိဘၣ်ကးသဘၣ်, တနံၤမဲာ်ခိၣ်လၢဃီၤပၢ်, ဒုၣ်ဒါယဲၢ်ပၢ်ဒီးတနၤ, ဒုးဘၣ်ဒံးသရၣ်လွံၢ်ပၢ်, ယသနၢ်သရၣ်ယဲၢ်ပၢ်, ယဲၢ်လၢ တၢ်အၢတၢ်သီ, တၢ်တဂ့ၤတၢ်တဘၣ်မး, ညါ, လဲၤလၢကီၢ်စိကီၢ်ဃၢ်, ကီၢ်သူလ့ၤဘၣ်, တၢ်ခုၣ်ကျါ, လၢဒုးဘၣ်ထီၣ်ဘၣ်ဝဲဒၣ်, ဖဲမ့ၢ်တက့ၢ်ကစၢ်ဧၢ, သုဒ္ဓနမိဿ သံဃိဿ ဝိပဿနေန စေတသာ, ပူရဏိတဝါ ဝရဏမန ပူဇာသက္ကာရ ဘၣ်စၢ် ဘုရားကယတသံဃာယနာ တပာ်လံယၤ, တနံၤညါအံၤမ့ၢ်ဝဲဒၣ် ပကၠီမလၢမၤက့ၤနီၢ်ကီၢ် မၤဘူၣ်ဝဲဒၣ်သရၣ်စီၤ, ဒိၣ်ကစၢ်သဲစိအါရၢစိဘ့ၣ်တပၣ် တနံၣ်တဘျီ တနံၣ်တဘျီန့ၣ် ယၤသူၣ်မုာ်သးမုာ်သးလီၤဖးစိ ကမီၤဘျၢဖိကန့ၢ်ဝဲဒၣ် အဘဲလွံၢ်ပၢ်ကသဘၣ် တန့ၢ်မဲာ်ဖိလၢဃီၤပၢ် ဒုၣ်ဒါယဲၢ်ပၢ် တနၤဝံၤပၢ် ဒံးသရၣ်လွံၢ်ပၢ် ပျဲနသရၣ်ယဲၢ်ပၢ် သီလနမသနုကံကတဝါ အပမဒ့န သံပဒ့ထါ သရၣ်နကိးသးပၢ် ဒီးယဲၢ်ပၢ်သံလၢ အံၤနံၤဖီၣ်ကျၢၤဝံၤတဘျီ ထံၣ်လၢတၢ်ဘူၣ်လၢပှဲၤဆၢကတီၢ်ခါအံၤ ကတီၢ်တကးမးဒံး နီၢ်ထူဒီး ကတီၢ်တကးဒံး ပှဲၤဖးဒိၣ် ဒီးဖိလၢလံၤဟံၣ်ဖိဃီဖိခဲလၢာ်ခဲဆ့ အိၣ်ဆူၣ်အိၣ်ချ့ဒၣ်ဝဲ အိၣ်ကၢဖီၣ်ဒၣ်ဝဲ လဲၤအီၣ်ထံအီထံကဘၣ် လဲၤနိအီနိကဘၣ်ဒၣ်ဝဲ ကဆၢကူၣ်ကံဃုပူၤဖျဲးဒၣ်ဝဲ သူၣ်ကခုသးခုသု စီဆှံသးစီဆှံ သူၣ်ဖှံသးညီဒၣ်ဝဲ ဝံၤဒီးလီၤကွံအိၣ်နၤအ့ၣ်လီၤ ပှၤကွံလီၤဝဲဒၣ်ဝဲ အဃိသတးန့ၣ်ဒီး သးဒိၣ်ကစၢ်သဲ ကယိဖးသရဲစၢၤဝဲဒၣ် ပရံတယါလီၤ နီၢ်တဂၤမုၢ်တဟါနီၤ ပန့ၣ်ကနၣ်ဘၣ်လၢတၢ်ယူးယီၣ်ဘၣ်ကါ မဲာ်ညါကီဒံကီးဒဲးတၢ်တက့ၢ်. သမန္တစကဝါလေတု အတြက့စတု ကဲ ပကရၢလီၤခံယၤ အကလံဒီးဝဲမ့ၢ်ဝဲဒီးပကတဲဒ်လီၤ ကမၤလၢဖုၣ်လီၤနီၤ လၢဖုၣ်န့ၣ် တၢ်လၢဖုၣ်န့ၣ်မုာ်ကတၢၢ်လီၤ ယၤန့ၣ်တယၤဖုၣ် ယစၢ်ဖုၣ်န့ၣ်မုာ်ကတၢၢ် ကဲအယဖုၣ်နီၤ အံၤမၤပညၣ်ဘၣ်တဲ တၢ်ပာ်သးတၢ်နၤ ဖီၣ်လိာ်သး ဖီၣ်လိာ်သးကိးဒံကိးဒဲး ဆွေဆွေမျိုးမျိုး ပုၢ်ဝဲၢ်ဝဲၢ် အံၤမၤပညၣ်ဘၣ်တဲ တၢ်ပာ်သးတၢ်နၤ မၤစ့မး ထဲမးတဂၤ မၤဘူၣ်ဘၣ် ဝတ္ထုနဝကမ္မ ဒါနတၢ်ဘူၣ် လၢပှဲၤထီၣ်ဘၣ် ကစၢ်ဧၢ, တနံၤညါအံၤ ကစၢ်နဲၣ်သဲး ယိဖးသရဲစဲး ပရံတယါ ကစၢ်နဲၣ် သိၣ်လီၤဟီၣ်လီၤပှၤ သရၣ်တဖုလံ ကဲဒ်သိး ဘိဘျၢ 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 မၤဒံးဘၣ်လၢ ဟံးဒံးဘၣ်လၢ တၢ်ဘူၣ်တၢ်ဘါ ဒၣ်ဝဲ လၢပှဲၤဒၣ်ဝဲ ကစၢ်ဧၢ, သးဒူၣ် သး ကဲ ပှၤကးသီခါဆူ ကးသီခါဆူ ကဲ ယတၢ်တမံၤ တၢ်ခါမနုၤလီၤ ဆီဒီးနွဲၣ်နီၤ ဆီဒီးနွဲၣ် ဆီဒီးနွဲၣ် အိၣ် ဆီခိၣ် ဆီခိၣ် ထံဆါလဲၣ် ကီၢ်ဆီထံနီၤ အိၣ် ထိးညၣ်ကသူ ထိးဃံ ကွၢ်လၢယၤဖျါတဘီ ကွၢ်တပၢၤဝဲဖျါလီၤအီၣ်မးယမး ထိး ဝါ တၢ်န့ၣ်ကဲဝဲဒၣ် ထိၣ်ဂံၢ် ထိၣ်ဂံၢ်, ထိၣ်ဂံၢ်နီၤ အံၤထိၣ်ဂံၢ်, ထိၣ်ဂံၢ်ကသူ, လၢန့ၣ် ဆီဒီးဒံ, ကသူထံ, ခဲအံၤယကဲဝဲဒၣ်မၤလဲၣ်တၢ်ဖု, တၢ်ဟိအ့ၣ်ခၣ် တၢ်ဟိအ့ၣ်ခၣ်, ယကွၢ်တၢ်ဟိအ့ၣ်ခၣ်ဒီးအံၤ, တမံၤဒံးဘၣ်, လၢန့ၣ်တၢ်ဟိညၣ်န့ၣ်, တၢ်ဟိညၣ်ပၢပၢ, မ့ၢ်ဘၣ်သးအီၣ်န့ၣ်ဟဲနီၤ, လၢလၢဆးဆးလီၤ, အဖျၢၣ်လၢဘၣ်အ့ၣ်ခၣ်ဒံးဘၣ် အ့ၣ်ခၣ် အ့ၣ်ခၣ် အ့ၣ်ခၣ်, တၢ်ဟဲကဲမနုၤသ့ၣ်ညါဘၣ် အကဖုဘၣ် ဒူယဲဘၣ်လၢ ယခး ပညါဘုရားသာသနာ ကျင့်တဲ့ဗျာကို ကျင့်ပါနဲ့စေ နာဟောသည် မသိစေရ ယပန်ရလေ ကာသိဖြစ်ကို အဖြစ်လေအောင် ချမ်းမြောက်ဦး သုံးဆောင်မိဝဲပါတည်း ဒီယံခသိ ကင်းတော်မူသော မြတ်စွာဘုရား ကုသိုလ်ရှင် အားလုံး ဘေးရန်ခသိ ကင်းကြပါစေ ကင်းတော်မူသော မြတ်စွာဘုရား သတ္တဝါတွေ အားလုံး ဘေးရန်ခသိ ကင်းကြပါစေ ဘေးရန်ခသိ ကင်းတော်မူသော မြတ်စွာဘုရား ဆွမ်းတကာ ဒကာမတွေ အားလုံး ဘေးရန်ခသိ ကင်းကြပါစေ